တၢ်လၢ line အဖီခိၣ်သ့ၣ်တဖၣ်စ့ၢ်ကီး ယနာ်လၢအိၣ်ဝဲဒၣ်အါမး အဃိသတးန့ၣ်ဒီး အဒိၣ်ကတၢၢ်လၢအဆိန့ၣ် မ့ၢ်ဒၣ်ပစံးဘျုးက့ၤကစၢ်ယွၤ လၢကစၢ်ယွၤဟ့ၣ်ဒံးပှၤတၢ်ဆၢကတီၢ်တၢ်ခွဲးတၢ်ယာ် ပာ်မူဒံးပှၤ ဟ့ၣ်ဒံးပှၤတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ ဒီးအဒိၣ်ကတၢၢ်မုၢ်တနံၤအတၢ်လဲၤခီဖျိစ့ၢ်ကီးန့ၣ် ပလဲၤခီဖျိဘၣ်အီၤပှဲၤဒီးယွၤအတၢ်ဆိၣ်ဂ့ၤဆိၣ်ဝါ အတၢ်ကဃုဘံၣ်ကယာ်ဘၢ အဒိၣ်ကတၢၢ်လၢပအိၣ်သကိးဘၣ်ဒီးကစၢ်ယွၤဘူးဘူးတံၢ်တံၢ်လၢတၢ်ဆၢကတီၢ်အံၤအဃိသတးန့ၣ်ဒီး ပစံးဘျုးကစၢ်ယွၤဒိၣ်မးန့ၣ်လီၤ. ဒီးလၢခံတမံၤအံၤန့ၣ် အဲၣ်ဒိးစံးဘျုးဝဲဒၣ် လၢတဟါအံၤ လၢတနံၤညါအံၤဘၣ်နီၤ လၢစးထီၣ်လၢဂီၤထၢၣ်သၢတၢ်ဘါ ဒီးတၢ်မၤလိမၤဒိးအကတီၢ်မ့ၢ်ဂ့ၤ, ဒီးလၢ ပိာ်မုၣ်ဝဲၤကျိၤမ့ၢ်ဂ့ၤ, သးစၢ်ဝဲၤကျိၤမ့ၢ်ဂ့ၤ, ဒီးပၢ်သ့ၣ်တဖၣ်မ့ၢ်ဂ့ၤ, ခးတၢ်မ့ၢ်ဂ့ၤ, လၢပလီၢ်ပကျဲပသနၢၣ်ဒၣ်ဝဲ လၢတၢ်မၤသကိးတၢ် ပဝဲတနီၤဒုဒီးလၢတၢ်ဟ့ၣ်ခီဟ့ၣ်နီၤ တၢ်သိၣ်လိနဲၣ်လိ ပဝဲတနီၤဒုဒီးလၢတၢ်ဟဲဒီးပာ်ဖှိၣ်သကိးလိာ်သးလၢတၢ်သးတဖျၢၣ်ဃီ, ဒီးပဝဲတနီၤဒုဒီးလၢတၢ်ထုကဖၣ် လၢပလီၢ်ပကျဲဒၣ်ဝဲ ပမၤလၤကပီၤဘၣ်ကစၢ်ယွၤအဃိသတးန့ၣ်ဒီး ပစံးဘျုးဘၣ်က့ၤ ပခိၣ်ပနၢ် ပသရၣ်သမါ ဃုာ်ဒီးပှၤလၢအမၤသကိးတၢ်ကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. ဒီးတကးဒံးဘၣ် ပဝဲဒီပုၢ်ဒီဝဲၢ်သ့ၣ်တဖၣ်ဒုဒီး စးထီၣ်လၢမုၢ်ဂီၤန့ၣ် ပလဲၤဝဲဒၣ်ဆူဖၠူ လၢတၢ်ဘူၣ်တၢ်ဘါ ဒီးပဟဲက့ၤ လၢဝဲ လၢမိၢ်ကီ လၢတၢ်ဘူၣ်တၢ်ဘါ ဒီးလၢဟါ ပဟဲက့ၤ ဒီးဟံးန့ၢ်က့ၤ တၢ်ဆၢကတီၢ်တၢ်ခွဲးတၢ်ယာ်လၢတၢ်ပာ်စီဆှံထီၣ်သး, ဒီးပတဆိကမိၣ်လၢ ပသရၣ်မုၣ် ပမါမံၤခံဂၤန့ၣ် အဝဲသ့ၣ် ပမ့ၢ်တဲလၢ ပတၢ်ကတိၤန့ၣ် ပဆီဆွဲအီၤလီၤ. အဝဲသ့ၣ်နာ်က့ဒီး တဂီၤညါအံၤတၢ်လဲၤခီဖျိဒုဒီး ကိၢ်ကိၢ်သၢသၢလီၤ. အဝဲသ့ၣ်ဟဲက့ၤထီၣ်ထီၣ်လၢတခီပၤ ဒီးဟဲက့ၤဒုဒီးလၢကျဲစုကပိာ်လိၤဒုဒီး ထံၣ်လိာ်ဘၣ်အသးဒီးတၢ်လီၤအဲၣ်လီၤကွံသ့ၣ်တဖၣ် လၢတၢ်သူၣ်ကနီၤသးကနီၤလီၤ. နာ်သက့န့ၣ်ဒီး ကစၢ်ယွၤဆိၣ်ဂ့ၤဘၣ် ပပုၢ်သ့ၣ်တဖၣ် ဃုာ်ဒီးအဖိအလံၤသ့ၣ်တဖၣ်လၢတၢ်ဟဲက့ၤလၢကျဲစုကပိာ်လိၤ တၢ်ခဲလၢာ်ခဲဆ့မၤအသးလၢတၢ်ဂ့ၤ, ဒီးပထံၣ်လိာ်သးပဘူၣ်တၢ်ဘါတၢ်ဝံၤဒီး အဝဲသ့ၣ်ဟဲက့ၤပိာ်ပခံလၢတီအူဖဲအံၤ ဒီးသးကလဲၤလၢအတၢ်အလီၢ်အကျဲဒၣ်ဝဲလီၤ. နာ်သက့ဒီး ဖဲလၢပကိးကိးအီၤဒီးပိာ်ပခံတုၤလၢဆၢကတီၢ်ခဲအံၤ အဃိသတးဒီးပစံးဘျုးဘၣ်ပပုၢ်ဒ့မုၣ်သရၣ်မုၣ်ခံဂၤလၢအတၢ်ပာ်ဖှိၣ်မၤသကိးတၢ်ဒီးပှၤလၢတဟါညါအံၤ ဘၣ်နီၤ ပစံးဘျုးဘၣ်အဝဲသ့ၣ်ဒိၣ်မး ဒီးပဆၢဂ့ၤဆၢဝါဘၣ်အဝဲသ့ၣ် လၢတၢ်သးခုကစီၣ်တၢ်ဖံးတၢ်မၤ ဒ်အမ့ၢ်ခိၣ်နၢ်သ့ၣ်တဖၣ်လၢအဟ့ၣ်လီၤအသးအသိး ခါဆူမဲာ်ညါစ့ၢ်ကီးန့ၣ် ကမၤဘၣ်ဒ်တၢ်သးခုကစီၣ်တၢ်ဖံးတၢ်မၤဒိၣ်န့ၢ်အါန့ၢ်ဒံးအလီၢ် ဒ်အမ့ၢ်ပှၤသဘျ့သ့ၣ်တဖၣ်အသိး တၢ်လဲၤခီဖျိသ့ၣ်တဖၣ်အပူၤ ကစၢ်ယွၤကဆိၣ်ဂ့ၤဆိၣ်ဆှၢဒံးအဝဲသ့ၣ်န့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးအဒိၣ်ကတၢၢ်ပစံးဘျုးဘၣ်စ့ၢ်ကီး ပဝဲၢ်သရၣ်ဒိၣ်လီၤ. တဟါညါအံၤစ့ၢ်ကီးလၢအတၢ်ဟဲဟ့ၣ်ခီဟ့ၣ်နီၤပှၤလၢ ကစၢ်ယွၤအကလုၢ်ကထါတၢ်မ့ၢ်တၢ်တီ မ့ၢ်တၢ်လၢအကဲထီၣ် ဆူမဲာ်ညါပကလဲၤတၢ်အဂီၢ်, မ့တမ့ၢ်လၢကစၢ်ယွၤ, မ့တမ့ၢ်လၢပတၢ်သ့ၣ်ညါကစၢ်ယွၤ, ပတၢ်ရ့ဒီးကစၢ်ယွၤ, ဒီးမ့တမ့ၢ်လၢပတၢ်အိၣ်ဘူးအိၣ်တံၢ်ဒီးကစၢ်ယွၤလၢသူၣ်လၢသးန့ၣ်ဒီး ယွၤအလၤကပီၤကအိၣ်ဖျါထီၣ်အဂီၢ်န့ၣ် အဝဲတညီဘၣ်. ဘၣ်ဆၣ်ခီဖျိလၢတၢ်ကစီၣ်အံၤအဖီခိၣ်စ့ၢ်ကီးန့ၣ် ပစံးဘျုးဘၣ်ပသရၣ်ဒိၣ်ဒိၣ်မး လၢအတၢ်ဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ် ဃုာ်ဒီးတၢ်ဟ့ၣ်ဂံၢ်ဟ့ၣ်ဘါအဃိ, ပစံးဘျုးဘၣ်ပသရၣ်ဒိၣ် ဃုာ်ဒီးဟံၣ်ဖိဃီဖိ ဒူၣ်ဖိထၢဖိ ဃုာ်ဒီးတၢ်အိၣ်ဖှိၣ်ဖိလံၤလီၤဘူးလီၤယံၤလၢဘၣ်ထွဲဒီးအီၤကိးဒံနီၢ်ဂၤဒဲးစ့ၢ်ကီး ကမ့ၢ်တၢ်ဆိၣ်ဂ့ၤတမံၤဃီစ့ၢ်ကီးန့ၣ် မ့ၢ်ပတၢ်စံးဘျုးဘၣ်ပဝဲၢ်သရၣ်ဒိၣ်စ့ၢ်ကီးန့ၣ်လီၤ. ဒီးတကးဒံးဘၣ်လီၤဆီဒၣ်တၢ်လၢ တနံၤညါအံၤဘၣ်နီၤ, တနံၤညါအံၤတၢ်လဲၤခီဖျိ လၢတၢ်ဟဲပာ်ဖှိၣ်ထီၣ်ပသးလၢတၢ်သးတဖျၢၣ်ဃီ လၢတၢ်ဟ့ၣ်ပတၢ်ဆၢကတီၢ်, တၢ်ဟ့ၣ်လီၤပနီၢ်ခိနီၢ်သးတၢ်ဆၢကတီၢ်လၢကစၢ်ယွၤအစုပူၤအံၤန့ၣ် ပဝဲတနီၤဒုဒီးဘၣ်သ့ၣ်သ့ၣ်န့ၣ် ပတၢ်လဲၤတၢ်က့ၤကအိၣ်, တၢ်ဖံးတၢ်မၤကအိၣ်, နာ်သက့န့ၣ်ဒီး ပှၤအါဒံအါဂၤဒုဒီးပာ်သူၣ်ပာ်သးလၢတၢ်ဆၢကတီၢ်အံၤအဖီခိၣ်, ဒီးပမိၢ်ပပၢ်တနီၤဒုန့ၣ် အဝဲသ့ၣ်လၢဟံၣ်လၢဃီ ဘူၣ်သကိးဘါသကိးတၢ်ဒီးပှၤ လၢတၢ်ဘူၣ်သကိးဘါသကိးဒ်